ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ် 14 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤတဲဘၣ်တၢ်ကစီၣ်လၢသုးက့ဃုလီၢ်ကဝီၤနီၤ ဖဲ ကၠဲးဒိဝ့ၢ်န့ၣ်လီၤနီၤ တၢ်လၢနုာ်ခးဒီး ဒုၣ်ဒါသုးမီၤစိရိၤအယဲၢ်စခါဒီး ဒုၣ်ဒါသုးမီၤစိရိၤအသုးကလၢၤ 545 အသုးကလၢၤနီၤ တၢ်လဲၤခးဒီး drone မ့ၣ်ပိၢ်အဃိန့ၣ် အတၢ်ဘၣ် ဘၣ်ဒိဝဲဒၣ် လွံၢ်ဂၤနီၤ. ပှၤသုးဖိန့ၣ် ဘၣ်ဒိဝဲသၢဂၤနီၤ ဒုၣ်ဒါသုးမီၤစိရိၤအပှၤသုးဖိဘၣ်ဒိသၢဂၤဒီး ဘၣ်ဒိဃုာ်ဒီး တၢ်ယံမူအမါတဂၤနီၤ သုးရ့ၣ်ခိၣ်အမါနီၤ တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ် ဒုၣ်ဒါသုးမီၤစိရိၤခီန့ၣ် ခးလီၤကၠိကဒါက့ၤကျိဖးဒိၣ်ဘျီန့ၣ် လဲၤဘၣ်ဝဲဒၣ်ပှၤ ကရင်ကျောက်ဖြာသဝီနီၤ ကညီလၢဘ့ၣ်ပၣ်သဝီနီၤ ပကိးကန့ၣ်နီၤ ကရင်ကျောက်ဖြာသဝီ ဖဲကၠဲးဒိ အကီၢ်ဆၣ်ကိးပူၤန့ၣ်နီၤ ဘၣ်ဝဲဒၣ်သဝီဖိခံဂၤနီၤ ဘၣ်ဒိ တၢ်ဘၣ်ဒိအိၣ်ဝဲတၢ်ကစီၣ်ပာ်ဖျါတခါက့ၤနီၤနီၤ. အဝဲတခါန့ၣ် မ့ၢ်ဒီးလၢလွဲၢ်ကီၢ် မ့ၢ်လွဲၢ်ကီၢ်ဒီးတလိၣ်တဲဘၣ်နီၤ လွဲၢ်ကီၢ်တၢ်ကစီၣ်န့ၣ် တၢ်ဒုးကစီၣ်န့ၣ် အိၣ်ကိးမုၢ်နံၤလီၤနီၤ. ခဲန့ၣ် ကရ့ၣ်နံၤကီၢ်စဲၣ်နီၤ ဖဲလွဲၢ်ကီၢ်ဒီး ရှါဒီဝဲဒၣ် ကျဲမုၢ်ဖးဒိၣ်အခိၣ်န့ၣ် တၢ်ဒုးကဲထီၣ်ဝဲဒၣ်နီၤ ဒီးဒုၣ်ဒါသုးမီၤစိရိၤန့ၣ် တၢ်သံလွံၢ်ဂၤတၢ်ကစီၣ်ပာ်ဖျါနီၤ. တဲဝဲဖဲကၠဲးဒိဝ့ၢ်နီၤ ဒုၣ်ဒါသုးမီၤစိရိၤအယဲၢ်စခါဒီးဒၣ် ဒုၣ်ဒါသုးမီၤစိရိၤမ့ၢ်လၢခီၣ်ချ့သုးရ့ၣ် ခမရ 545 အသုးကလၢၤတဖျၢၣ်န့ၣ် တၢ်လဲၤခးဒီး drone မ့ၣ်ပိၢ်အဃိန့ၣ် ဘၣ်ဒိဝဲဒၣ် သုးရ့ၣ်ခိၣ်အမါတဂၤဒီး ပှၤသုးဖိခဲလၢာ်လွံၢ်ဂၤအိၣ်ဝဲတၢ်ကစီၣ်ပာ်ဖျါနီၤ ဒီးဘၣ်အူအီၣ်ဝဲဒၣ်ကါတခိၣ်နီၤ ဘၣ်ဟးဂီၤဝဲကါတခိၣ်နီၤ အူအီၣ်ဘၣ်နီၤ ဘၣ်ဟးဂီၤနီၤ. တဲဝဲကညီကီၢ်စဲၣ်နီၤ ဖဲကီးတရံးကီၢ်ဆၣ် ဖဲကၠိဒိဝဲဒၣ် ကၠိဒိအဝ့ၢ် ဒုၣ်ဒါသုးမီၤစိရိၤအယဲၢ်စခါဒီး ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ် 545 အသုးကလၢၤကိးပူၤန့ၣ် တၢ်လဲၤခးဝဲဒီး drone မ့ၣ်ပိၢ်နီၤ ဖဲ အဝဲဒၣ် ခမရ 545 အဝဲဒၣ်သုးကလၢၤကိးန့ၣ် ပှၤခး drone မ့ၣ်ပိၢ်အဃိန့ၣ် ဘၣ်ဝဲဒၣ်သုးရ့ၣ်ခိၣ်အမါတဂၤဒီး ပှၤသုးဖိခဲလၢာ်လွံၢ်ဂၤန့ၣ် ဘၣ်တၢ်ဘၣ်ဒိဝဲဒၣ်န့ၣ် ဘၣ်ဟးဂီၤဒီး ကါတခိၣ်နီၤ မ့ၢ်ဝဲဒၣ်လၢကလိၤသုးကျိၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါအီကူး 12 သီဂီၤခီနီၤ မ့ၢ်ဝဲဒၣ်လၢ 12 သီန့ၣ် ပဝဲဒၣ် ပှၤဒူပှၤဃိာ်မုၢ်နံၤမနီၤ မၤထူရၤမုၢ်နံၤအဃိန့ၣ် ပလဲၤခးဝဲဒၣ်ဒုၣ်ဒါသုးမီၤစိရိၤမခီပညီ နိၣ်စဲးမနီၤ တၢ်သ့ၣ်နီၣ်ထီၣ်ဝဲဒၣ်မၤထူရၤမနီၤ လဲၤခးဝဲဒၣ်ဒုၣ်ဒါသုးမီၤစိရိၤဝဲဒၣ် ကၠဲးဒိဝဲဒၣ် အယဲၢ်စခါနီၤ တၢၤလီၤဒီး drone မ့ၣ်ပိၢ်တဖျၢၣ်နီၤ ဒီးလၢကၠဲးဒိဝဲဒၣ်ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ် 545 ကိးပူၤန့ၣ် တၢၤလီၤဒီး drone မ့ၣ်ပိၢ်တဖျၢၣ်ယဲၢ်နီၤ ကန့ၣ်အဃိန့ၣ် ဘၣ်ဝဲဒၣ် လီၤတဲဝဲဒၣ်ဖဲတဲ သုးကလၢၤကိးပူၤတီတီန့ၣ် ဘၣ်ဝဲဒၣ် သုးရ့ၣ်ခိၣ်အမါနီၤ ဒီးအဝဲဒၣ် အပှၤသုးဖိသၢဂၤတၢ်ဘၣ်ဒိအိၣ်ဝဲဒၣ်နီၤ မ့မ့ၢ်လၢကါတခိၣ်န့ၣ် ဘၣ်ဟးဂီၤန့ၣ်လီၤနီၤ. သုးရ့ၣ်ခိၣ်အမါတဂၤနာ်က့န့ၣ် တၢ်ဘၣ်ဒိဝဲ နးနးကလဲာ်နီၤ ပှၤလဲၤဆှၢဆူတၢ်ဆါဟံၣ်န့ၣ်နီၤ ဒီးဒုၣ်ဒါသုးမီၤစိရိၤကပၤန့ၣ် ခးတပျုၢ်တပျီၤဝဲကျိဖးဒိၣ်လၢ ကၠဲးဒိဝ့ၢ်ဃိဝဲဃၢအါဂီၢ်န့ၣ်လီၤနီၤ. ပှၤလဲၤခးဒီး drone မ့ၣ်ပိၢ်အဃိန့ၣ် လီၤတဲာ်ဝဲဒၣ်ဖဲ ယဲၢ်စခါကိးပူၤန့ၣ်တဖျၢၣ်နီၤ အဝဲဒၣ် ယဲၢ်စခါကိးပူၤတဖျၢၣ်နီၤ ဒီးအဝဲဒၣ် 545 ဒုၣ်ဒါသုးမီၤစိရိၤကိးပူၤန့ၣ်တဖျၢၣ်နီၤ ဘၣ်ဟးဂီၤဒီးကါတခိၣ် ဘၣ်ဒိဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိသၢဂၤ မ့ၢ်တၢ်ယဲၢ်မူအမါတဂၤန့ၣ် ဘၣ်လၢအခိၣ်သးဃံးနီၤ တၢ်ဘၣ်ဒိဝဲဖးနးယါနီၤ ဒီးပှၤလဲၤဆှၢဆူတၢ်ဆါဟံၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤကပၤန့ၣ် ခးဆၢကဒါက့ၤဝဲဒၣ်ကျိအဃိန့ၣ်နီၤ လီၤတဲာ်ဝဲလၢတဲ ကၠဲးဒိသဝီဃိဝဲဃၢၤန့ၣ် ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိခံဂၤနီၤ လၢတၢ်ဘၣ်ယိၣ်တအိၣ်အီၤန့ၣ် အဝဲဒၣ်ကလိၤသုးကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးလီၤဝဲဒုၣ်ဒါသုးမီၤစိရိၤမ့ၢ်လၢကလိၤသုးကျိၤမးတၢ်ခါနီၤ ကလိၤသုးကျိၤနီၤ ကိးဝဲလၢ spray န့ၣ် UAV Force နီၤ UAV Force G3 တဂၤ First Wing နီၤ အသုးကရၢသ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်ဒီး ကမျၢၢ်တၢ်ဒီသဒၢသုးသ့ၣ်တဖၣ်န့ၣ်နီၤ လဲၤနုာ်ခးဝဲဒၣ်န့ၣ် အတၢ်ဘၣ်ဒိဘၣ်ထံးအိၣ်ဝဲဒၣ်ဂုၤဝဲလီၢ်ခံန့ၣ်ဂ့ၤမ့ၢ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ သုးက့ဃုအီၤနီၤ တၢ်ခါ တၢ်လီၤလီၤဆီဆီတီတီဒီးမးနီၤ သုးကျိၤနာ်က့လၢဆီတဘိလဲၤခးဝဲဒၣ်ဖဲ 12 သီနီၤ အလဲၤခးဝဲဒၣ် မ့ၢ်ဝဲဒၣ်ပှၤဒူပှၤဃိမုၢ်နံၤန့ၣ် ပှၤလဲၤမၤသ့ၣ်နီၣ်ထီၣ်ဝဲဒၣ်ပှၤဒူပှၤဃိမးနီၤ ပှၤလဲၤခးဝဲန့ၣ်လီၤနီၤ. တဘျီဖဲကၠဲးဒိယဲၢ်နီၤ ဖဲကၠဲးဒိကီၢ်ဆၣ်ကိးပူၤနာ်က့ ဒုၣ်ဒါသုးမီၤစိရိၤ ခးတပျုၢ်တပျီၤကျိဖးဒိၣ်ဃိနီၤ တဲဖဲတဲ ကရင်ကျောက်ဖြာသဝီနီၤ အဝဲဒၣ်ကညီလၢဘ့ၣ်ပှၢ်သဝီန့ၣ် မ့ၢ်ကိးညါနီၤ, ဒုၣ်ဒါသုးမီၤစိရိၤခးလီၤကျိဖးဒိၣ်ဖဲန့ၣ်အဃိန့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိခံဂၤန့ၣ် ဘၣ်ဒိဝဲနးနးကလဲာ်နီၤ, ဒီးဘၣ်ဟးဂီၤဝဲဒၣ်ဒီးပှၤဟံၣ်တဖျၢၣ်နီၤ, တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်ဖဲကၠဲးဒိၣ်ကီၢ်ဆၣ် မ့ၢ်ဝဲလၢကရင်ကျောက်ဖြာသဝီ အကိပူၤန့ၣ် ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်အဃိန့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိခံဂၤန့ၣ် ဘၣ်ဒိဝဲနးနးကလဲာ်နီၤ, ဒီးဘၣ်ဟးဂီၤဝဲဒၣ်ဒီးပှၤဟံၣ်ပှၤဃီ အိၣ်ဝဲဒၣ်, ဘၣ်ဟးဂီၤဒီးပှၤဟံၣ်တဖျၢၣ်အိၣ်ဝဲဒၣ်န့ၣ်နီၤ, မ့ၢ်ဝဲဒၣ်လၢ KNU ဒူပျၤယၤကီၢ်ရ့ၣ် ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲလါအီကူး 12 သီ ဂီၤခီ အနၣ်ရံၣ် 10 ဆၢကတီၢ်နီၤ ဒုၣ်ဒါသုးမီၤစိရိၤ မ့ၢ်ဝဲလၢ ခမရ 545 သုးတဖုအံၤမ့ၢ်နီၤ, သုးတဖုန့ၣ် ခးဝဲဒၣ် 120 မမ ကျိဖးဒိၣ်န့ၣ် လီၤတဲာ်ဝဲလၢကၠိဒိကီၢ်ဆၣ်ကိပူၤလၢကရင်ကျောက်ဖြာသဝီ, ကန့ၣ်အဃိန့ၣ် ဘၣ်ဝဲဒၣ် နီၢ်ဆံၣ်သးနီၤ အနံၣ်အိၣ်ဝဲဒၣ် 53 နံၣ်နီၤ, ဘၣ်ဝဲလၢအစု အဆွဲတပၤနီၤ, အဆွဲတပၤန့ၣ် တၢ်ဘၣ်ဒိဝဲလီၤကလဲပြးန့ၣ်လီၤနီၤ, ဒီးတၢ်ဘၣ်ဒိဝဲန့ၣ် ဖးနးညါနီၤ, ဒီးအဝဲတဂၤန့ၣ် အနံၣ်အိၣ်ဝဲဒၣ် 69 နံၣ် မ့ၢ်ဝဲဒၣ်လၢ အူတလဲၣ်မး မံၤန့ၣ်မံၤကွဲးသ့ၣ်န့ၣ် ကွဲးလၢအူတလဲၣ်မး တၢ်တလဲၣ်မးန့ၣ် အိၣ်ဝဲဒၣ် အနီၢ်တထီဘၣ်မးနီၤ, အနီၢ်တထီ ကွဲးလၢအူတလဲၣ်မးနီၤ, ဘၣ်ဝဲလၢအစု အဖံဘၣ်ခိၣ်နီၤ, လၢအစ့ၣ်တပၤနီၤ, လၢအစ့ၣ်တပၤ ဘၣ်လၢဖံဘၣ်ခိၣ်နီၤ, ဘၣ်ဒိဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်န့ၣ် ခးလီၤဝဲဒၣ် ဖဲကျောက်ဖြာသဝီန့ၣ်နီၤ, ကရင်ကျောက်ဖြာသဝီန့ၣ် ဘၣ်ဝဲဒၣ်ပှၤ 65 နံၣ်တဂၤန့ၣ် အဘၣ်ဒိဝဲဒၣ်ပှၤ 65 မံၤလၢဒီးမဲာ်စံၤ, အဘၣ်ဝဲဒီးမဲာ်စံၤအဟံၣ်တဖျၢၣ်နီၤ ဟးဂီၤဝဲဒၣ်န့ၣ်လီၤနီၤ. ဒီးဘၣ်ဒီးဝဲဒၣ်န့ၣ် အူညံၤနီၤ, အူညံၤအဝဲဒၣ် အစဲးထဲတၢ်တဖျၢၣ်နီၤ, ဘၣ်အူညံၤန့ၣ် အနံၣ်အိၣ်ဝဲ 60 နံၣ်, ဘၣ်ဟးဂီၤဝဲဒၣ်အစဲးထဲတၢ်တဖျၢၣ်အိၣ်န့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. လၢပှၤဘၣ်ဒိခံဂၤန့ၣ် ဘၣ်ဒိဝဲလၢအစု အဝဲတဂၤန့ၣ် ဘၣ်လၢအစ့ၣ်နီၤ, တၢ်ဘၣ်ဒိန့ၣ် ဘၣ်ဒိလၢအစ့ၣ်န့ၣ် ဖးနးညါနီၤ အသွံၣ်အါမးနီၤ, ဘၣ်န့ၣ်လဲၣ် တၢ်လၢအစ့ၣ်တပၤန့ၣ် ကဲဝဲဒၣ် သွံလွံၢ်ကၠီနီၤ, မ့ၢ်လၢအဆွဲတပၤန့ၣ်ဒ် ကိးညါဒံးမးနီၤ, မ့ၢ်ဘၣ်စုၣ်ဘၣ်ခီၣ်က့ၤ မ့ၢ်ဘၣ်လၢအစ့ၣ်တပၤန့ၣ် အါလၢပှၤသံနီၤ, မ့မ့ၢ်လၢအဆွဲတပၤန့ၣ်ဒ် ကိးညါဒံးမး လဲၤတၢ်ဆါဟံၣ်မတၤတုၤလံနီၤ, အသွံၣ်တလိၤမးနီၤ, အသွံၣ်လဲၤ သွံၣ်ဟးထီၣ်တလၢဘၣ်, မ့ၢ်ဘူးဒီးတၢ်ဆါဟံၣ်န့ၣ်လဲၤတုၤမးနီၤ. ဝဲန့ၣ်ပဘၣ်လံအဃိန့ၣ် ပသ့ၣ်ညါဘၣ်မးနီၤ, ဝဲပဘၣ်န့ၣ် စးလၢဂီၤခီ 8 နၣ်ရံၣ်န့ၣ် ပလဲၤတုၤတၢ်ဆါဟံၣ်ဖးဒိၣ်လၢကံၢ်မဲန့ၣ် လၢမုၢ်နၤခီဘၣ်ဒီး လၢ 6 နၣ်ရံၣ် 7 နၣ်ရံၣ်န့ၣ်ညါဘၣ်နီၤ, အန့ၣ်သွံၣ်လီၤနာ်က့သံၣ်န့ၣ် ပှၤဆါဘၣ်လၢကျဲနီၤ, အဝဲ ဘၣ်လၢအဆွဲတပၤနီၤ ခီပညီအသွံၣ်န့ၣ် လီၤဘၣ်ဆၣ်နာ်က့န့ၣ် သွံၣ်တလၢာ်ဘၣ်နီၤ, မ့ၢ်ဘၣ်လၢအဆွဲတပၤန့ၣ် တနၣ်ရံၣ်လၢၤဘၣ်တဲ, ပှၤတဲမးတထံၣ်ဘၣ်ပှဲၤမဲာ်ဘၣ်နီၤ, ပသးတဖၣ်န့ၣ် ဘၣ်လၢအဆွဲတပၤန့ၣ် တနၣ်ရံၣ်လၢၤဘၣ်, သွံၣ်ကၠီလီၤ သံဘျီဃီလီၤနီၤ, အိၣ်ဒီးဝဲဖၠါအီၤလီၤ ဘၣ်ကညီန့ၣ် အဝဲန့ၣ် တၢ်ဘၣ်ဒိမး ခဲအံၤဘၣ်ဒိဝဲတဂၤန့ၣ် ဘၣ်လၢအစုနာ်က့န့ၣ် တဲဒၣ်တၢ်လီၤကလဲပြးတစုတပၤန့ၣ် လီၤကလဲပြးန့ၣ် လိၣ်တဲဝဲလဲၣ်နီၤ, တၢ်ဘၣ်ဝဲ အစ့လဲၣ်နီၤ, ညၣ်ဖဲလဲၣ်တဖဲနီၤ, ညၣ်ဘဲ အဆွဲ အဆွဲ အလၢအဆွဲယနီၤ, sorry, အဆွဲဘၣ် အဆွဲကိးညါ မ့မ့ၢ်လၢအစ့န့ၣ်တညီဘၣ်, လၢအဆွဲဘၣ်န့ၣ်ကိးညါမးနီၤ. အဝဲမ့ၢ်ဝဲဒုၣ်ဒါသုးမီၤစိရိၤန့ၣ် မၤထီဒါဝဲဒၣ်ကညီခွဲးယာ်နီၤ ခးလီၤတပျုၢ်တပျီၤဝဲကျိဖးဒိၣ်လၢ ဒူပူၤသဝီပူၤအဃိန့ၣ် ဘၣ်ဝဲဒၣ်သဝီဖိန့ၣ်လီၤနီၤ. ပမ့ၢ်လဲၤခးန့ၣ် အဝဲဒၣ်ခးဆၢပှၤတဘၣ်ဘၣ် ခးလၢဒူသဝီပူၤညါလီၤနီၤ. ဒီးယကတဲဘၣ်တၢ်ကစီၣ်တဘိဒီးလၢ ကရ့ၣ်နံၤကီၢ်စဲၣ်အတၢ်ဒုးတဘိဒီးနီၤ. တၢ်ဖဲလွဲၢ်ကီၢ်ဒီးရှါဒီကျဲမုၢ်ဖးဒိၣ်အဖီခိၣ်နီၤ, ဖဲကိးဝဲဒၣ်လၢ လဲၣ်မီၣ်ကစၢၢ်နီၤ, အဂီၢ်ထံးန့ၣ် တၢ်ဒုးကဲထီၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်လွံၢ်ဂၤနီၤ, အဆၢကတီၢ်အိၣ်ဝဲနီၤ. ကရ့ၣ်နံၤကီၢ်စဲၣ်ဖဲလွဲၢ်ကီၢ်ဒီးရှါဒီကျဲမုၢ်ဖးဒိၣ်အခိၣ်နီၤ, ဖဲလဲၣ်မီၣ်ကစၢၢ်အဂီၢ်ထံးနီၤ, တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤပှၤန့ၣ် သံဝဲလွံၢ်ဂၤနီၤ. ဒီးတၢ်ဘၣ်ဒိဘၣ်ထံးန့ၣ် အိၣ်ဝဲအါဂီၢ်န့ၣ် မ့ၢ်ဝဲဒၣ်လၢ KNDF သုးရ့ၣ် 14 တဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါအီကူး 11 သီ ဂီၤခီ 8 နၣ်ရံၣ်အဆၢကတီၢ် ဖဲလွဲၢ်ကီၢ်ဒီးရှါဒီကျဲမုၢ်ဖးဒိၣ်အဖီခိၣ် ကိးဝဲလၢလဲၣ်မီၣ်ကစၢၢ်နီၤ အဂီၢ်ထံးန့ၣ်နီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီး ဘၣ်တိၢ်တဂၢၢ်သးဒီးဝဲဒၣ်ကရ့ၣ်နံၤသုးပာ်ဖှိၣ်သ့ၣ်တဖၣ် တၢ်ဒုးကဲထီၣ်ဝဲဒၣ် ဒုၣ်ဒါသုးမီၤစိရိၤသံဝဲဒၣ်လွံၢ်ဂၤ, ဘၣ်ဒိဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲကရ့ၣ်နံၤကီၢ်စဲၣ်အကိပူၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် ဟဲထီၣ်ခါအံၤန့ၣ် ဟဲထီၣ်ဝဲဒၣ်ဟဲသူဝဲအဂံၢ်အဘါန့ၣ် အါအါဂီၢ်ဂီၢ်နီၤ. အဂံၢ်အဘါန့ၣ် အါတရံးတလၢတလိၤ အလွန်အကျွံနီၤ ဖြစ်တင်နီၤ, ဟဲမၤအါထီၣ်ဝဲအဂံၢ်အဘါန့ၣ် တလၢတလိၤအါဂီၢ်ခဲန့ၣ် ဟဲထီၣ်မၤဝဲတၢ်ထီၣ်ဒုးအပူၤန့ၣ် ကန့ၣ်အသိးန့ၣ် တၢ်ဒုးန့ၣ် ဆူမဲာ်ညါန့ၣ် တၢ်ဒုးကစဲးကဲထီၣ်ဝဲဒၣ်အိၣ်ဝဲဒၣ် ကအိၣ်ဝဲဒၣ်န့ၣ်လီၤ. ကန့ၣ်အဃိန့ၣ် ခီဖျိထံဖိကီၢ်ဖိသ့ၣ်တဖၣ်န့ၣ်ဒီး မ့ၢ်လဲၤတၢ်က့ၤတၢ်န့ၣ် လဲၤလၢတၢ်ပလီၢ်တၢ်ပဒီနီၤ KNDF သုးရ့ၣ် 14 ဘၣ်ဃးလၢတၢ်ကစီၣ်သနံးဝဲၤကျိၤ ထုးထီၣ်ရၤလီၤ တၢ်ကစီၣ်ဒီးတဲပၠးဘၣ်ဝဲဒၣ်န့ၣ်လီၤ. ခဲမ့ၢ်လၢကရ့ၣ်နံၤကီၢ်စဲၣ်တၢ်ဒုးကစီၣ်တဘိလီၤနီၤ, တၢ်ဒုးကစီၣ်န့ၣ် အိၣ်ဒၣ်ဃီဒီး တၢ်ဒုးကစီၣ်န့ၣ်အိၣ်ဒံး, တၢ်ဒုး12သီတတီၢ်ပူၤန့ၣ် တၢ်ဒုးကဲထီၣ်ကိးမုၢ်နံၤမးနီၤ, ကန့ၣ်တၢ်ဒုးကဲထီၣ်တတီၤတတီၤဒီးပာ်ဖျါထီၣ်ခဲန့ၣ် တၢ်ခါဘၣ်လၢ ဒဲလွဲၢ်ကီးဒီးရှါဒီးကျဲမုၢ်ဖးဒိၣ် ကျဲမုၢ်ဖးဒိၣ်ခိၣ်မးနီၤ, တၢ်ကစီၣ်န့ၣ် တၢ်လီၢ်န့ၣ်ကိးလၢလွဲၢ်မီၤကစၢၢ်ဂီၤထံးန့ၣ် တၢ်ဒုးကဲထီၣ်ဖဲန့ၣ် သုးမီၤစိရိၤသံဝဲလွံၢ်ဂၤနီၤ, တၢ်ဒုးကဲထီၣ်ဖးဆူညါနီၤ, တၢ်ကစီၣ်ပာ်ဖျါန့ၣ်လီၤ. ဒီးတၢ်ကစီၣ်န့ၣ် ခဲလၢာ်န့ၣ်အိၣ်ပှဲၤလၢ စံးဘျုးဘၣ်က့ၤ မိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢအဂီၢ် မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.